ဟါလၢအဂ့ၤ ကီၢ်သူလ့ၤဖိမုၣ်ဖိခွါ, အိၣ်ဆူၣ်အိၣ်ချ့ မ့ၢ်မုာ်သးဖှံ ပှဲၤဂံၢ်ပှဲၤဘါတဂၤဒီးကိးနီၢ်ဂၤဒဲး, မ့ၢ်တံသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဘၣ် ပပှၤကလုာ်ကီၢ်သူလ့ၤဖိမုၣ်ဖိခွါဒိၣ်ပှဲၤလၢအဆံးကတၢၢ်တဂၤကိးနီၢ်ဂၤဒဲးလီၤ. ဒီးတနံၤညါအံၤ လၢကစၢ်ယွၤအဘျုးအဖှိၣ် လဲၤမၤတၢ်ဟဲက့ၤဂ့ၤဂ့ၤဘၣ်ဘၣ်, ဒီးတၢ်ခဲလၢာ်ဘၣ်လီၤဘၣ်စးအီၣ်မ့ၤအီထံဝံၤလံ, ဒီးဟဲက့ၤအိးထီၣ်ဖိဒီးထံၣ်လၢ ဒီပုၢ်တဂၤဆှၢန့ၢ်ယၤလၢ ပသုးခိၣ်ဖီဒိၣ်အတၢ်တဲလီၤတၢ်လၢ တၢ်ပၢၢ်ဆၢ အနံၣ်ဆဲးဆၢပှဲၤထီၣ်ဝဲ 77 နံၣ်, အဃိယအဲၣ်ဒိး ဟ့ၣ်ခီဟ့ၣ်နီၤအါထီၣ်တစဲးဖိလၢ ခီဖျိလၢ ပသုးခိၣ်ဖီဒိၣ်နီၢ်ကစၢ်ဒၣ်ဝဲတၢ်ပာ်ဖျါထီၣ် ဒီးတၢ်ကတိၤလီၤတၢ်လၢ တၢ်ပၢၢ်ဆၢဆဲးဆၢပှဲၤထီၣ်ဝဲ 77 နံၣ် လၢထံဖိကီၢ်ဖိ, အဃိသတးန့ၣ် တချုးလၢယတဲန့ၣ်ဒီး ယဟ့ၣ်ခီဟ့ၣ်နီၤ ပဲာ်ထံနီၤဖး ဒံးဘၣ်န့ၣ်ဒီး အဆိကတၢၢ်န့ၣ် ယကဒုးနာ်ဘၣ်သုတစဲးဖိ, ဒီးကနာ်ဘၣ်ဝံၤမးဒီး ယကတဲက့ၤန့ၣ်လီၤ. တၢ်ဒုးတၢ်ယၤ တၢ်သံတၢ်ပှၢ် တၢ်ဟးဂူာ်ဟးဂီၤန့ၣ် မ့ၢ်ပလီၤကီဒံးဧါ. ပှၤတလီၤကီနီတဂၤ. ပှၤပၢၢ်ဆၢတၢ်လၢ ကီၢ်ပယီၤလ့ၣ်ပူၤန့ၣ် ဆိကတၢၢ်န့ၣ် မတၤတဒူၣ်လဲၣ်. ကညီဖိလီၤ. ကညီဖိတၢ်ပၢၢ်ဆၢအံၤန့ၣ် မ့ၢ်အတီအလိၤမ့ၢ် အတတီတလိၤလဲၣ်. အတီအလိၤ, အတီအလိၤအဃိန့ၣ် တၢ်ပိာ်ထွဲထီၣ်ခံတဒူၣ်ဂ့ၤတဒူၣ် တဒူၣ်ဂ့ၤတဒူၣ် တကလုာ်ဂ့ၤတကလုာ် တုၤလၢတနံၤညါဒုးသ့ၣ်ညါလံဒီး ပယီၤဒၣ်လဲာ်န့ၣ် ပၢၢ်ဆၢက့ၤသုးမီၤစိရိၤလီၤန့ၣ် တၢ်ဝဲန့ၣ် ပဘၣ်သ့ၣ်ညါလီၤတံၢ်လီၤဆဲး. အဃိန့ၣ် ဖိသ့ၣ်လံၤသ့ၣ်ဧၢ, ပှၤတစိၤလဲၤ ပှၤတစိၤဟဲတၢ်ကတိၤလၢယတဲဒီယုၢ်ဒီဖျၢၣ်လီၤ. ဘၣ်မနုၤန့ၣ် ပဝဲ 72 နံၣ်ဘျီန့ၣ် ပတမၤယံာ်လၢၤဘၣ်. အိၣ်လၢမုၢ်လီၤနုာ်လံ ဒီးပထံကၠိခိၣ်အိၣ်ဖဲအံၤ, သုထံၣ်ဘၣ်ကိးမုၢ်နံၤ အသံနၤ သုထံၣ်ဘၣ်ကိးမုၢ်နံၤန့ၣ်လီၤ. အဝဲကွံတၢ်ခံ ဟံၣ်ဝါတချုးဘၣ် ဆီဆီဃီတချုးဘၣ်, ဘၣ်ဖှံတၢ်ခံ, အဝဲ တၢ်ချံလဲလဲလီၤ သုဆ့ၣ်နီၤခဲအံၤန့ၣ်. အဃိန့ၣ် တၢ်ချံသ့ၣ်တဖၣ်န့ၣ် တၢ်မုၢ်လၢ်အိၣ်ဒံးလဲၣ်. ပှၤလၢကဟဲလၢတထံတစိၤန့ၣ် သုဝဲလီၤ ပှၤမူဒါအိၣ်လီၤ မ့ၢ်ဧါန့ၣ်. အဃိန့ၣ် ဝံသးစူၤ မၤလိန့ၢ်တၢ်လၢအဂ့ၤကတၢၢ် ကွၢ်လိန့ၢ်တၢ်အဂ့ၤကတၢၢ်, တမံၤတမံၤဂ့ၤန့ၣ် ကညီကလုာ်မူဒါန့ၣ် ဝဲလၢကညီဖိခဲလၢာ်စုပူၤလီၤ. ကရင်အမျိုးသားအရေးသည် ကရင်အမျိုးသားတိုင်းမှာ တာဝန်ရှိ၏. အဃိန့ၣ်ဒီး လၢတၢ်ဝံသးစူၤ တၢ်ဃ့ကညးအပူၤ တၢ်တဲဟးဂူာ်ဟးဂီၤလိာ်သး တၢ်တဲဒုးအ့ၣ်လိာ်သး တၢ်တဲဖုၣ်ထံၣ်ဖုၣ်ထီဒုးလီၤဖးသ့ၣ်တဖၣ်န့ၣ် ဝံသးစူၤဖိသ့ၣ်လံၤသ့ၣ်ဧၢ မၤဘၣ်တဂ့ၤ. ပခိၣ်ပနၢ်သိၣ်သူ ဟ့ၣ်လီၤတၢ်လၢတၢ်ဒုးဘျီပူၤ တၢ်ကတိၤန့ၣ် ပဘၣ်တဲလၢအကန့ၢ်ဂံၢ်န့ၢ်ဘါ, ပဘၣ်တဲဟ့ၣ်ဂံၢ်ဟ့ၣ်ဘါလိာ်သး, ဒ်သိး ခိၣ်နၢ်သိၣ်ဒူသ့ၣ်တဖၣ်ဒုးတၢ်အသးသုတလီၤစၢ်တဂ့ၤန့ၣ် အဝဲန့ၣ် ပဝဲခဲလၢာ်မူဒါက့ၤလီၤ. မ့ၢ်ဧါ, ပှၤတဂၤနတဲနါစိၤ နတဲဟးဂီၤဘျီအါတက့ၢ် သးဆံးလီၤသးန့ၣ်, သးဟးဂီၤအိၣ်က့ၤ, သးအဂံၢ်လီၤစၢ်အိၣ်က့ၤ မ့ၢ်ဧါ. ဒီးယမၤတဘၣ်ဘၣ်ဒီး တၢ်ပှၤတထံၣ်တၢ်ဂ့ၤ, ပှၤတတဲဂ့ၤယၤနီတဘျီ ယမၤတကဲလၢၤဘၣ်. ပှၤဟီၣ်ခိၣ်ဖိ ပှၤဟီၣ်ခိၣ်ဖိ အမ့ၢ်ဧါယတဲဒၣ်န့ၣ်, ပကဲဝဲဘၣ်အိၣ်လၢတၢ်ဒိသူၣ်ဒိသးနီၤ, လၢတၢ်ဟ့ၣ်ကူၣ်ဟ့ၣ်ဘါဟ့ၣ်ဂံၢ်ဘါလိာ်သးလၢတၢ်မၤသကိး သုးမီၤစိရိၤအတၢ်တီခိၣ်ရိၣ်မဲထံကီၢ်မ့ၢ်အဘၣ်န့ၣ်, မတၤကပၢၢ်ဆၢတၢ်လဲၣ်, မတၤကဒုးတၢ်လဲၣ်. ပယီၤကတဲကဒဲမး ဒုးလဲၤလိာ်သံဒီဒူၣ်, ကိးလီၤသး ဝန်ကြီး, ဝန်ကြီး မနုၤမတၤန့ၣ် ဃ့ၢ်ထီၣ်ဒီဒူၣ်. အဃိန့ၣ် တၢ်ပၢၢ်ဆၢန့ၣ် မ့ၢ်တၢ်ပၢၢ်ဆၢလၢ အပၢၢ်ဆၢ ထီဒါမၤလီၤပှီၢ်ကွံာ်သုးမီၤစိရိၤလၢအတဘၣ်တကိးအတမ့ၢ်တတီလီၤ. အဃိန့ၣ် ပဝဲကဒဲကဒဲန့ၣ် ဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး ဟ့ၣ်ကူၣ်ဟ့ၣ်ဖးလိာ်သးလၢအဘၣ် လၢအကဲဘျုးလၢအဂ့ၤ, ဖိသ့ၣ်လံၤန့ၣ်, အခဲအံၤန့ၣ် ပတဲလၢကီၢ်ဒၣ်န့ၣ် မ့ၢ်ဒီးပနၢ်ဟူလံနီၤ, ဒီးအတၢ်ကတိၤတၢတထံၣ်န့ၣ် ဘၣ်ဃးဒီးလၢ တၢ်ပၢၢ်ဆၢအသးထီၣ်အဆိကတၢၢ်န့ၣ် မတၤလဲၣ်, မ့ၢ်ဝဲပကညီ, ဒီးတၢ်တဲန့ၣ်ဘၣ်ဝဲလီၤ. မ့မ့ၢ်ပတၢ်ဒိးစဲးလၢပဟ့ၣ်အီၤ 100% လီၤ. ဒီးခံထံၣ်တထံၣ်န့ၣ် တၢ်ဒုးတၢ်ယၤန့ၣ် တမ့ၢ်တၢ်မုာ်တၢ်ပၢၤဘၣ်. တၢ်ဒုးတၢ်ယၤန့ၣ် ဒုးအိၣ်ထီၣ်တၢ်သံတၢ်ပှၢ်, တၢ်ဘၣ်မိၣ်ဘၣ်မး, တၢ်တကူတလၢ, တၢ်ဆံးဖျီဝဲလဲလီၤ. အဝဲန့ၣ်ဒီး အမ့ၢ်လီၤ. အဝဲန့ၣ် 100%. ဒီး သၢထံၣ်တထံၣ်လၢ ပှၤတစိၤလဲၤပှၤတစိၤဟဲအခါန့ၣ်နီၤ, ပကဆိကမိၣ်သကိး ပပှၤကလုာ်ထံဖိကီၢ်ဖိ သူၣ်ဒူသးမုၢ်လၢတၢ်အဲၣ်ခဲလၢာ်သ့ၣ်သုဧၢနီၤ, တၢ်ပၢၢ်ဆၢအံၤ 77 နံၣ်လံ, ဒီး တမ့ၢ်တၢ်မုာ်တၢ်ခုၣ်ဘၣ်, တၢ်ဖှီၣ်တၢ်ယာ်, တၢ်သံတၢ်ပှၢ်, တၢ်သၣ်ဝံၤလီၤဒိ, တၢ်တပှၢ်အီၤလဲၣ်, ပကပာ်တီၢ်န့ၢ်ပဖိမုၣ်ဖိခွါတစိၤဘၣ်တစိၤန့ၣ် ဆိကမိၣ်လိာ်သးဒ်လဲၣ်, ကဲမိၢ်ကဲပၢ်ဒ်လဲၣ်တဂၤလဲၣ် ဘၣ်ဆိကမိၣ်လိာ်သး. ဖိသ့ၣ်တဖၣ်နာ်က့ဒီး ကနၣ်တၢ်နာ်က့ဒီး မ့ၢ်ခီဖျိလၢတနၢ်ပၢၢ်ဝဲအဃိဒုးလီၤဝဲဟါ, မ့မ့ၢ်ဟီဒီး ပျံၤဘၣ်ဝဲအဃိဒုးလီၤဝဲဟါ. ဘၣ်မနုၤဃိပတဲကန့ၣ်လဲၣ်န့ၣ်ဒီး တၢ်ဆၢကတီၢ်ခဲအံၤန့ၣ် ပဟ့ၣ်တၢ်အဒိတခါလီၤ. စံၣ်တလီၤနတိပသ့ကီကီနီၢ်ကီး အနံၣ် 77 နံၣ်ဒီး နသူၣ်အီၣ်ဘုဖျးအီၣ်ဘုတသ့, နသးမးလၢစံၣ်တသ့လၢၤနီတဘျီဒီး လိၣ်ဘၣ်တိလၢၤဝဲလဲၣ်, တိမုာ်လၢၤဝဲလဲၣ်, မၤဃုာ်ကဲလၢၤဝဲလဲၣ်. တၢ်လၢပှၤဖဲးအီၣ်ခုးတဂၤန့ၣ်ဒီး ပှၤမၤအီၣ်, ပှၤထိၣ်အီၣ်ဘုထိၣ်အီၣ်ဟု ပမၤအီၣ်အဃိဒီးပှၤဖဲးအီၣ်လီၤ. ပက့ၤကွၢ်က့ၤပပှၤကလုာ်ခိၣ်နၢ်ခဲအံၤတနီၤန့ၣ်ဒီး မၤပသ့တၢ်ပၢၢ်ဆၢ 77 နံၣ်လံန့ၣ် တဖျါလၢ တသးအိၣ်လၢပၢတၢ်ပြးတၢ်, ဒီးတတဲအဖိမုၣ်ဖိခွါလၢ ပမၤတၢ်လံအဆၢကတီၢ်တုၤလံ, အိၣ်သုဝဲ သုလၢခံတစိၤသုကဘၣ်ဂဲၤထၢၣ်ပၢတၢ်ပြးတၢ်, ဒီးမၤဘၣ်လိာ်ဖိးဒ့တၢ်သူၣ်ထီၣ်က့ၤ သူၣ်ခူသူၣ်ထီၣ်က့ၤဝ့ၢ် မၤလိမၤဒိးတၢ်, ဒီး ပဝဲဒၣ်ပကသူၣ်ထီၣ်ခူသူၣ်ထီၣ်ဝ့ၢ်လၢ ပတဲလဲၣ် ပကသူၣ်ထီၣ်သူၣ်ခိၣ်ထီၣ်ဝ့ၢ်လၢပသးပှၢ်လံ ပသူၣ်ထီၣ်ကဲလၢၤဘၣ်. မ့မ့ၢ်စံၣ်ဒ်ပတိန့ၢ်သုလၢာ်လံ သုကဘၣ်ကွၢ်အီၣ်က့ၤအီၤ, ဒီးထၢထီၣ်က့ၤထဲၣ်ဖိတြၢ်ဖိ, ဒီး ပမၤန့ၢ်သုခီဘိခီတီထံမုၢ်ထံဘိလၢာ်ကၠီလံ အိၣ်လီၤလၢသုကဘၣ် ထဲးလီၤကွၢ်လီၤသူၣ်လီၤက့ၤဘုလီၤဒီး အတတဲတဲလၢနီၢ်ထံၣ်လၢၤဒီး ပှၤတစိၤလဲၤပှၤတစိၤဟဲ ပှၤတစိၤလဲၤပှၤတစိၤဟဲဒီး မ့မ့ၢ်ကီတၢ်မုာ်တၢ်ခုၣ်အီၤဒီး တၢ်ဂ့ၢ်ကီတအိၣ်ဘၣ်သ့. ပမ့ၢ်က့ၤကွၢ်က့ၤ ပသုးခိၣ်ဖီဒိၣ်န့ၣ် ပမ့ၢ်က့ၤကွၢ်လၢ KPTV ပာ်ဖျါဝဲလၢညါလၢ ပသရၣ် တဲလီၤဝဲလၢ KPTV လၢညါဘျီပာ်ဖျါဝဲဒၣ်ဒီး က့ထီၣ် casino ဖးဒိၣ်ဖးတုၤ, သရၣ်ဝ့လမၢတဲလီၤလၢညါ ပှၤဟ့ၣ်အီၤတၢ်ကစီၣ်ပှၤဒိးန့ၢ်အီၤဒီးတၢ်ဂီၤတၢ်ဖီၣ်န့ၣ်, အဝဲသ့ၣ်သးပှၢ်ဘျီဒီးဆ့ၣ်နီၤဒီး ကအီၣ်လီၤတၢ်လီၤ. ပှၤလၢခံကၠိဒီးဘၣ်ဒုးဘၣ်ပှၢ်ဘၣ်သံဘၣ်ပှၢ်လီၤ, ဘၣ်ဟီၣ်ဘၣ်ယၢၤလီၤ. အဃိန့ၣ်ဒီး ကမျၢၢ်ဖိသ့ၣ် သုမဲာ်အိၣ်လၢသုကွၢ်တၢ် သုနၢ်အိၣ်လၢသုကနၣ်တၢ်, ဒီး အဝဲန့ၣ်န့ၣ် ကြၢးဒုးလီၤ ကြၢးဒုးလီၤ ကြၢးတူၢ်လိာ် ကြၢးတူၢ်လိာ်အိၣ်လၢသုနီၢ်ကစၢ်အစုပူၤလီၤ. ဟဲတစိၤသုဒုးမ့ၢ်ကဲ ဟဲခံစိၤသုဒုးမ့ၢ်ကဲ ဒ်ကွၢ်လၢသုဒုးပ့ၤဟီ. တၢ်ပၢၢ်ဆၢအံၤ ပမ့ၢ်က့ၤကွၢ်န့ၣ်ဒီး ယၤတဂၤယတၢ်ကွၢ်န့ၣ်ဒီး တၢ်တၢတဘီန့ၣ် ယက့ၤကွၢ်န့ၣ်ဒီး တၢ်လၢတၢ်ထံတခါန့ၣ် ပထံၣ်အီၤဒီးပပူၤလီၢ်ခိၣ်ကဘၣ်သ့, ပထံၣ်တၢ်ဒီးပပူၤလီၢ်ခိၣ်မ့ၢ်တသ့န့ၣ် ပကိးလၢပှၤထံၣ်တၢ်သ့န့ၣ် အဝဲန့ၣ်န့ၣ်မ့ၢ်ဒၣ်ပလီလီၤပသး ပတဲအီၤကးကိးတၢ်လီၤ. ပထံသ့အဃိဒီးပပူၤလီၢ်ခိၣ်ကဘၣ်သ့, တၢ်ပၢၢ်ဆၢ 77 နံၣ်လံဒီး မ့မ့ၢ်တၢ်ထံတၢ်ကးဒီး ပတပူၤလီၤလၢအခိၣ်နီတဘျီဒီး ကဘၣ်ဆိကမိၣ်သကိး. အအံၤ ပမ့ၢ်က့ၤကွၢ်ဒ်သိးအဝဲတဲဝဲန့ၣ်ဒီး ဒ်သိးပတဲမ့ၢ်က သုးခိၣ်ဖီဒိၣ်တဲန့ၣ်ပတူၢ်လိာ်, တၢ်ပၢၢ်ဆၢအဆိကတၢၢ်န့ၣ် မ့ၢ်ပှၤကညီ, ဒီးပမိၢ်ပၢ်ဖံဖုလၢပျၢၤန့ၣ် ဂဲၤဆၢထၢၣ်လၢတၢ်တီတၢ်တြၢ်အဃိန့ၣ်ဒီး လီၤမၢ်ဝဲတသ့ဘၣ်. ပှၤတီပှၤလိၤအသွံၣ်ယွၤလီၤအဃိန့ၣ်ဒီး တၢ်တတီတလိၤန့ၣ် ကမၤလီၤမၢ်ကွံာ် သွံၣ်လၢအတီအလိၤသ့ၣ်တဖၣ်န့ၣ် အလီၤဘၢဝဲတသ့ဘၣ်. အဃိသတးန့ၣ်ဒီး အတဲတၢ်န့ၣ်ပတူၢ်လိာ်သ့, သုးမုၢ်သံၣ်ဘိလၢဒုးတၢ်သံသ့ၣ်တဖၣ်န့ၣ် ဒုးတၢ်လၢ ထံဂီၢ်ကီၢ်ဂီၤ ထံသဘျ့ကီၢ်သဘျ့အဂီၢ်, ပှၤလၢအမူသ့ၣ်တဖၣ်န့ၣ် မူခီဖျိလၢ ပှၤလၢ ပှၤတီပှၤလိၤသ့ၣ်တဖၣ်သံန့ၢ်ခဲဒၣ်လၢပဂီၢ်အဃိဒီး ပအိၣ်မူက့ၤလၢ ပအိၣ်မူဘၣ်သ့ခီဖျိလၢ ပသူၣ်ဒူသူၣ်မှံသ့ၣ်တဖၣ်လၢအသံန့ၢ်ခဲဒၣ်လၢပမဲာ်ညါအဃိ, အဃိသတးဒီးပဝဲန့ၣ်ဒီး ပကဘၣ်ဆၢထၢၣ်က့ၤအီၤလၢ ပအိၣ်တီၢ်န့ၣ်ဒီး ပကဘၣ်ကွၢ်က့ၤတၢ်လၢအဝဲ ပှၤလၢအသံသ့ၣ်တဖၣ် အတၢ်မိၣ်န့ၢ်သးလီလၢပှၤလၢခံတစိၤအဖးအဂီၢ်လၢ ကကြၢးဒီးထံဒီးကီၢ်, ကကြၢးဒီးတၢ်သဘျ့, ကပၢတၢ်ပြးတၢ်အဂီၢ်, တမ့ၢ်လၢပှၤတစိၤလဲၤ ပှၤတစိၤဟဲ ပှၤတစိၤလဲၤ ပှၤတစိၤဟဲဘၣ်. အဃိသတးန့ၣ်ဒီး ထံဖိကီၢ်ဖိသူၣ်ဒူသးမှံသ့ၣ်ဧၢ, ပာ်သူၣ်ပာ်သးသကိးအီၤန့ၣ်တက့ၢ်. အဝဲန့ၣ်တၢ်တခါလၢ ယဒုးကနၣ်သုမ့ၢ်ကလၢ သုးခိၣ်ဖီဒိၣ်အတၢ်တဲန့ၣ် ပမ့ၢ်က့ၤကွၢ်လၢအပူၤကွံာ် ဖုသရိၣ်မဲခိၣ်ကျၢၢ်ဖုဘီဒီး တဲဝဲတၢ်တဂ့ၤဘၣ်ဒီး ပကပာ်လီၤတဲာ်န့ၢ်က့ၤပဖိပလံၤန့ၣ် တမ့ၢ်တၢ်ဂ့ၤတၢ်ဝါဘၣ်, တမ့ၢ်တၢ်အီၣ်တၢ်အီဘၣ်, တမ့ၢ်တၢ်ထူးတၢ်တီၤဘၣ်. တၢ်ဒုးတၢ်ယၤန့ၣ် တၢ်သံတၢ်ပှၢ်တၢ်ဟီၣ်တၢ်ယၢၤတၢ် ဆှံဖျါဝဲလၢပတအဲၣ်ဒိးပာ်တီၢ်န့ၢ်ပဖိမုၣ်ဖိခွါဘၣ်. ဒီးလၢအံၤတဂၤဒီးတဲကလးတစိၤလဲၤဒီးတစိၤဟဲ, ယလဲၤမ့ၢ်ပူၤန့ၣ် နဟဲဒၣ်ဒုးဂၤ ဟဲဒၣ်ယၤကျါ, တၢ်ကျါန့ၣ် မ့မ့ၢ်ယၤဒီးယကွၢ်ဒီး တမ့ၢ်တၢ်မၤဘၣ်. အဃိသတးန့ၣ် တၢ်ကတိၤဝဲန့ၣ်န့ၣ်ဒီး ပမိၢ်မ့ၢ်တလဲၤဖးမ့ၢ်တကိးဘၣ်ဒုဒီး ပဒုးလီၤဘၣ်လီၤ. တၢ်ပၢၢ်ဆၢ77နံၣ်လံန့ၣ် ကြၢးလၢပမၤကတၢၢ်သ့လံ. မ့မ့ၢ်တၢ်ထ့န့ၣ်ဒီး ပထ့အတီၢ်တုၤန့ၣ်ဘျီဒီး ပပိာ်လီၤခိၣ်ကဘၣ်သ့လံ. ပပိာ်လီၤခိၣ်မ့ၢ်တသ့လၢၤဘျီန့ၣ်ဒီး ပတလိၣ်ထ့လၢၤက့ၤဘၣ်. အဃိသတးန့ၣ်ဒီး လီၤဂာ်ဒ်လၢပိာ်လီၤခိၣ်တသ့ဘၣ်ဘျီဒီး ကက့ၤပိာ်လီၤဝဲလၢပျ့ၤပနါန့ၣ် အဃိသတးန့ၣ်ဒီး သုမိၢ်သုပၢ်မ့ၢ်က့ၤပိာ်လီၤစၢၤသုလၢပျ့ၤပနါဒီး က့ၤပိာ်လီၤန့ၣ် ဝဲဒၣ် မ့ၢ်ပိာ်လီၤလၢပျ့ၤပနါဒီး ပတပာ်လၢအကျါဘၣ်. အဃိန့ၣ် ထံဖိကီၢ်ဖိသ့ၣ် ပာ်သူၣ်ပာ်သးအဝဲန့ၣ်တခါ ဒီးခဲအံၤန့ၣ်ဒီး ပမ့ၢ်က့ၤကွၢ်က့ၤထံကီၢ်တဘ့ၣ်ဘၣ်တဘ့ၣ်လၢအအိၣ်ဒီးကဲဘူးလိာ်သး တဲလိာ်ဃိလိာ်ထုးလီၤဖးသး declare က့ၤထံကီၢ်အိၣ်ဒီးတၢ်ခွဲးတၢ်ယာ်န့ၣ် ပဝဲပှၤကညီဖိန့ၣ်မၤသ့လီၤ. လိၣ်ဒၣ်က့ၤဒၣ်လၢသုးမုၢ်သံၣ်ဘိထံဖိကီၢ်ဖိသ့ၣ် ကပာ်သူၣ်ပာ်သးဒီး ကနၣ်လိာ်က့ၤကလုၢ် တၢ်လၢအဘၣ်ဒီး လူၤအီၤ တၢ်လၢအကမၣ်ဒီးပာ်တ့ၢ်ကွံာ်အီၤ, ဒီးလဲၤသကိးဃူဃူန့ၣ်ဒီး ပနာ်သပှၢ်တၢၢ်လၢ တယံာ်ဘၣ်န့ၣ်ဒီး တအါနံၣ်အါလါဘၣ်န့ၣ်ဒီး ပပှၤကလုာ်န့ၣ် ကဘၣ်အိၣ်ဖျါထီၣ်လၢဟီၣ်ခိၣ်ဒီး ဟီၣ်ခိၣ်ကသ့မၤပျိလၢပမ့ၢ်ပှၤတကလုာ်လီၤ. ထံဖိကီၢ်ဖိပှၤရ့ဒိၣ်, သုးမုၢ်သံၣ်ဘိပှၤရ့ဒိၣ်, ပမ့ၢ်က့ၤကွၢ်သုးမုၢ်သံၣ်ဘိဒီး ပတဲဆူတဲဆါအလီၢ်တအိၣ်ဘၣ်. အဝဲသ့ၣ်တဖၣ်ဒုးတၢ်န့ၣ် ထီဘိပတဲလံ ဘၣ်ကီၢ်ချံၣ်ကီၢ်ဂၢၢ်, အီၣ်ဖှီၣ်အီၣ်ယာ်, တၢ်တကူတလၢ တၢ်ဃးအံၤပကၠိဖျါ နာ်က့ဒီး တမ့ၢ်လၢအကဒုးတၢ်လၢ federal အဂီၢ်ဘၣ်, ကဒုးတၢ်လၢထံသဘျ့ကီၢ်သဘျ့အဂီၢ်. အဃိသတးန့ၣ်ဒီး ပဆၢဂ့ၤဆၢဝါဘၣ်အဝဲသ့ၣ်ဒိၣ်မးလီၤ. လၢပမၤစၢၤအီၤမ့ၢ်သ့န့ၣ် ပအဲၣ်ဒိးမၤစၢၤလီၤ ပသုးမုၢ်သံၣ်ဘိသ့ၣ်တဖၣ်န့ၣ်. နာ်က့န့ၣ်ဒီး နမ့ၢ်က့ၤကွၢ်စၢၤလၢသုးခိၣ်ဖီဒိၣ်အတၢ်တဲဒ် လဲၤလံတကျးဒၣ်လံ အခီၣ်ထံးဒ်နကနၣ်မုာ်ဘၣ် အကၠီခံလဲၤတကျးဒၣ်. အဃိသတးန့ၣ်ဒီး ပကပာ်သူၣ်ပာ်သးသကိးအီၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ သူၣ်ဒူသးမှံသ့ၣ် ထံဖိကီၢ်ဖိသ့ၣ်, တၢ်လၢအဘူးဒီး ပကမၤဘူးအီၤတခီ ပသုတမၤယံၤအီၤတဂ့ၤအဂီၢ်န့ၣ်ဒီး အိၣ်လၢနၤနၤယၤယၤပတၢ်ဆၢတဲာ် သုးမုၢ်သံၣ်ဘိမ့ၢ်ဂ့ၤ ထံဖိကီၢ်ဖိအစုပူၤလီၤ. ပမ့ၢ်က့ၤကွၢ်လၢ ပခိၣ်ပနၢ်သးပှၢ်သ့ၣ်တဖၣ်ဒီး အဝဲကသုးပာ်ဝဲအသးဒီး ကပျၢ်လီၤကဒါက့ၤ နၤဒီးပှၤတကၠိဘၣ်တကၠိဒီးကဘၣ်ဒုးကလီၤ. အဝဲတုၤလၢ အထၢၣ်ဖိကုၢ်ထီၣ်ဒီး ကနၣ်ဝဲမ့ၢ်ဆ့ၣ်နီၤအိၣ်ဘှံးနာ်က့ အီၣ်သ့လံဘျီန့ၣ်ဒီး အဝဲအဲၣ်ဒိးအးလီၤက့ၤဒီးပှၤလၢခံတကၠိလီၤ. အဝဲန့ၣ် ပှၤအးလိာ်န့ၢ်ပှၤသးန့ၣ် ကဘၣ်အးလိာ်သးလၢကျိာ်နၢ်စ့ထံ, ကဘၣ်အးလိာ်သးလၢထံလၢကီၢ်, ကဘၣ်အးလိာ်သးလၢတၢ်မုာ်တၢ်ခုၣ်ကျဲ, အးလိာ်သးလၢတၢ်သံတၢ်ပှၢ်တၢ်ဟီၣ်တၢ်ယၢၤ, တၢ်တဲလိာ်ဃိလိာ်တၢ်ဒုးတၢ်ယၤဒ်တမ့ၢ်တၢ်ဂ့ၤဘၣ် အဝဲန့ၣ်တၢ်တခါ ဒီးလၢအသီတခါန့ၣ် ပမ့ၢ်က့ၤကွၢ်ခဲအံၤန့ၣ် ကိးဝဲမီၤစိရိၤန့ၣ် တဘျီတခီၣ် အကိးဝဲဒၣ်သုးမီၤစိရိၤန့ၣ် လီၤဂာ်လၢအတနၢ်ပၢၢ်ဝဲခီမ့ၢ်ဘၣ်. တဘျီတခီၣ်န့ၣ် လၢပပှၤကလုာ် ခိၣ်နၢ်တနီၤအကျါ သူၣ်ဒူသးမှံနီၤအကျါန့ၣ်ဒီး တဲသးဒုးမီၤစိရိၤန့ၣ် အကဲထီၣ်မီၤစိရိၤ မၤမီၤစိရိၤတၢ်မၤထူၣ်ထူၣ်န့ၣ် အပဲအၢဒံးမီၤစိရိၤဒံး အဃိသတးန့ၣ်ဒီး တၢ်လၢပမၤအီၤဒီးတၢ်လၢပတဲအခါန့ၣ် ပကသ့ၣ်ညါသကိးအမိၢ်လံၤမိၢ်ပှၢ်, ဒီးအမ့ၢ်ဘၣ်ကျါဒီး ပကမၤအါထီၣ်အီၤ, အမ့ၢ်ကမၣ်ကျါဒီး ပကမၤစှၤလီၤဝဲအီၤန့ၣ်, အဝဲန့ၣ်မ့ၢ်ယတၢ်တဲတၢ်အါတစှၤလၢနၣ်ရံၣ်အံၤ ဘၣ်ဃးလၢပတဲဝဲဒၣ် ပပဒိၣ် သုးခိၣ်ဖီဒိၣ်တဂၤအတၢ် ဟ့ၣ်ခီဟ့ၣ်နီၤဝဲဖဲမၤထူရၤမုၢ်နံၤလီၤ. အဃိသတးန့ၣ်ဒီး ပှၤဒိကနၣ်တၢ်ဖိသ့ၣ်တဖၣ်ဒီးကနၣ်ဒီးပဲာ်ထံကၠီၤထံ ကြၢးဟံးန့ၢ်တကြၢးဟံးန့ၢ်, ပတဲလဲၣ် ကြၢးဟံးန့ၢ်တကြၢးဟံးန့ၢ်, ကြၢးဆိကမိၣ်တကြၢးဆိကမိၣ်န့ၣ် အိၣ်ဒၣ်လၢပှၤဒိကနၣ်တၢ်ဖိဒီး ပှၤကွၢ်တၢ်ဖိသ့ၣ်တဖၣ် အတၢ်ပဲာ်ထံကၠီၤထံ အပူၤလီၤမး. အဃိန့ၣ်တၢ်လၢနၣ်ရံၣ် ယတဲတၢ်အါတစှၤမ့ၢ်ဒၣ်ထဲလီၤ. ကစၢ်ယွၤကဆိၣ်ဂ့ၤ ပှၤဒိကနၣ်တၢ်ဖိ ကဆိၣ်ဂ့ၤပကီၢ်သူလ့ၤ ဒီးကစၢ်ယွၤကဆိၣ်ဂ့ၤစ့ၢ်ကီးပကီၢ်အမဲရကၤန့ၣ်တက့ၢ်. တၢ်ဘျုး.